တနံၤညါအံၤနီၤ ပမၤန့ၢ်ဝဲတၢ်ကစီၣ်လၢ တခါလၢအပူၤကွံာ်ဝဲဒၣ်လၢမဟါ 18 သီနီၤ, မဟါ 18 သီဒီး ပမၤန့ၢ်ဝဲတၢ်ကစီၣ်လၢ အမ့ၢ်ဝဲဒၣ် BGF အခိၣ်တဂၤ တရ့ခိၣ် 1013 အမံၤလၢကၠီၤဝ့နီၤ, ဖဲန့ၣ် ဖဲဟဲထီၣ်ဝဲဖဲကတၢၢ်တံာ်အဖီခိၣ်တကဲး, ဒီးဘၣ်တၢ်ဒွဲအီၤလၢမ့ၣ်ပိၢ်, ဒီးတၢ်လီၢ်န့ၣ် ပှၤကိးပၠးယၤမံၤကစီဒီး ဘၣ်ဆၣ်သနာ်က့ ယသးပ့ၤနီၣ်က့ၤတၢ်လီၢ်မံၤနီၤ, ဖဲ ကတၢၢ်တံာ်အဖီခိၣ်တကဲးဖိ ဒီးအကါန့ၣ် ဘၣ်တၢ်ဒွဲအီၤလၢမ့ၣ်ပိၢ်ဒီး ဖဲန့ၣ်အပှၤဘၣ်ဒိဒီးဘၣ်ထံးန့ၣ် သံအိၣ်ဝဲစ့ၢ်ကီးတဂၤခံဂၤ ပသ့ၣ်ညါဘၣ်ဒ်န့ၣ် ဘၣ်ဆၣ်န့ၣ် နီၣ်ဂံၢ်နီၣ်ဒွးလီၤတံၢ်လီၤဆဲးအီၤဒီး ပတသ့ၣ်ညါဘၣ်နီၤ, ပမ့ၢ်သ့ၣ်ညါဒီးပကဒုးသ့ၣ်ညါသုလၢခံ, ဒီးဖဲ 18 သီနံၤ 18 သီနံၤဟီန့ၣ် ပထံၣ်မၤန့ၢ်ကဒီးတၢ်ကစီၣ်အသီတခါလၢအမ့ၢ်ဝဲဒၣ် ပယီၤသုးအိၣ်လၢ ပယီၤသုး ခးနၢ်စိၤကျိ ပယီၤသုးလၢအအိၣ်လၢဟီၣ်မၤဒီသ့ၣ်တဖၣ်ခးလီၤကျိဖဲ 18 သီနံၤဖဲ 18 သီနံၤ ဖဲဟါခီ 13 နၣ်ရံၣ် 1 နၣ်ရံၣ်အဆၢကတီၢ်သးနီၤ, ဖဲန့ၣ်မုၢ်တြီၢ်ကီၢ်ရ့ၣ်ပူၤ ဘုသိၣ်ကီၢ်ဆၣ် ခမရ စကခ 8 ခမရ 419 နီၤ ခးလီၤဝဲကျိဖးဒိၣ်လၢ ခးလီၤဝဲကျိဖးဒိၣ်လၢ မၤမုၢ်စံာ်ပျီပူၤနီၤ, ဖဲန့ၣ်ဒီး ဘၣ်ဟးဂီၤဝဲ ဒူဖိသဝီဖိသ့ၣ်တဖၣ် စံာ်လီၢ်နၤလီၢ် ဒီးတၢ်ဘၣ်ဒိဘၣ်ထံးအိၣ်ဝဲလၢဒူဖိသဝီဖိသ့ၣ်တဖၣ် ဘုလီၢ်မတၤလီၢ်အဃိ ပသ့ၣ်ညါဘၣ်ဒ်န့ၣ်, အဃိဒီးပသ့ၣ်ညါဘၣ်လၢဒူဖိသဝီဖိဖဲတၢ်လီၢ်ဖဲန့ၣ်သ့ၣ်တဖၣ် တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် အိၣ်ဝဲဒီးတၢ်ဘၣ်ယိၣ်ဘၣ်ဘှီလၢပယီၤသ့ၣ်တဖၣ် ဟးခးနၢ်စိၤကျိဒီးအဃိန့ၣ် ပသ့ၣ်ညါဘၣ်လၢပယီၤသ့ၣ်တဖၣ်မၤဘၣ်ဒိဝဲ ဒူဖိသဝီဖိ အတၢ်ခွဲးတၢ်ယာ် မၤဘၣ်ဒိဝဲဒူဖိသဝီဖိသ့ၣ်အခွဲးယာ်အီၤနီၤ, ပှၤဂ့ၢ်ဝီခွဲးယာ်အါမးအဃိသတးဒီး ဒူဖိသဝီဖိလၢအအိၣ်ဖဲတၢ်လီၢ်သ့ၣ်တဖၣ်န့ၣ် ဒုးသ့ၣ်ညါဘၣ်ပှၤဒ်န့ၣ်, အဃိသတးဒီး ပအဲၣ်ဒိးဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ် ဒ်န့ၣ်အသိးလီၤ. အဃိန့ၣ် ပမ့ၢ်န့ၢ်မၤန့ၢ်ဒီး တၢ်ကစီၣ်အသီတကတီၢ်ဒီး ပကဒုးသ့ၣ်ညါသုလၢခံအသီတဘျီဒီးန့ၣ် မ့ၢ်ဒၣ်ပတၢ်ဘိးဘၣ်သ့ၣ်ညါဒီးပတၢ်ဒုးသ့ၣ်ညါသုဒ်အံၤန့ၣ်လီၤ. တၢ်ဘျုး.